ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. အဆိကတၢၢ်န့ၣ် စံးဘျုးယွၤလၢပသးဒီဖျၢၣ်ညါန့ၣ်လီၤ. မ့ၢ်ယွၤလၢအပာ်မူဒံးပှၤလၢဟီၣ်ခိၣ်တဘ့ၣ်အံၤအပူၤ, ဒီးဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ်အသီတဝီလၢပကအိၣ်ဘၣ်လၢကစၢ်အဂၢၢ်အပူၤ, ပကဘူၣ်ထီၣ်ဘါထီၣ်ဘၣ်အီၤ, ပကရ့ဘၣ်ဒီးအီၤ, ဒီးပကမၤလိသကိးဘၣ်ကစၢ်ယွၤအကလုၢ်ကထါစီဆှံသ့ၣ်တဖၣ်အဃိန့ၣ်လီၤ. ဆၢဂ့ၤဆၢဝါဘၣ်မိၢ်ပၢ်ဒီပုၢ်ဝဲၢ်ကိးဒံနီၢ်ဂၤဒဲး, မ်ယွၤလၢအမူဝဲတဂၤ တၢ်ဆိၣ်ဂ့ၤဆိၣ်ဝါလၢအထူးဝဲတီၤဝဲ တၢ်ဆိၣ်ဂ့ၤအဒိၣ်အယိာ်သ့ၣ်တဖၣ်န့ၣ် မ်ကလီၤဘၣ်လၢပှၤကိးဒံနီၢ်ဂၤဒဲးအလိၤန့ၣ်တက့ၢ်. ဒီးတဂီၤညါအံၤန့ၣ် ယဃုထၢထီၣ်လံာ်စီဆှံန့ၣ်မ့ၢ်ဝဲဒၣ် လံာ်ဃးကဲအဆၢဒိၣ် 1 အဆၢဖိ 5 တုၤလၢ 7, လံာ်ဃးကဲအဆၢဒိၣ် 1 အဆၢဖိ 5 တုၤလၢ 7 န့ၣ်လီၤ. ဒီးခဲကနံၣ်အံၤ တၢ်သူၣ်မုာ်ဂီၢ်မုာ်ယွၤစံးဝဲဒၣ်, ကွၢ်ဆိကမိၣ်သုကျဲဧိၤကပုၢ်ဧိၤအဂ့ၤတက့ၢ်. သုဖှံတၢ်အအါ, ဒီးဟဲစိာ်နုာ်တၢ်အစှၤ, သုအီတၢ်ဒီးတအီၣ်ကူၣ်အီပှဲၤဘၣ်, သုအီတၢ်ဒီးတဘျဲးအီဘၣ်, သုဒုးကူဒုးသိးသုသး, ဒီးပှၤတလၢဘၣ်လၢသုကျါနီတဂၤဘၣ်. ဒီးပှၤလၢအဒိးလဲအသး, ဒိးန့ၢ်အဘူးအလဲန့ၣ်, တၢနုာ်အဘူးအလဲန့ၣ်လၢထၢၣ်ထူၣ်ဖျိအပူၤလီၤ. ယွၤစံးဒ်အံၤ, ကွၢ်ဆိကမိၣ်သုကျဲဧိၤကပုၢ်ဧိၤတက့ၢ်. ယွၤစံးဒ်အံၤ, ကွၢ်ဆိကမိၣ်သုကျဲဧိၤကပုၢ်ဧိၤတက့ၢ်. လၢလံာ်စီဆှံတတီၤအံၤအဖီခိၣ်န့ၣ် တဂီၤအံၤ ပကမၤလိသကိးတၢ်ဂ့ၢ်န့ၣ်မ့ၢ်ဝဲဒၣ်, ပာ်ယွၤလၢတၢ်အဆိကတၢၢ်, ပာ်ယွၤလၢတၢ်အဆိကတၢၢ်, Put God first န့ၣ်လီၤ. ပမ့ၢ်ကွၢ်လံာ်ဃးကဲ လံာ်တဘ့ၣ်အံၤန့ၣ် အဆၢဖးဒိၣ်န့ၣ် အိၣ်ဒၣ်ခံဆၢလီၤ. ပမ့ၢ်ကွၢ်လၢလံာ်စီဆှံအလီၢ်လံၤတကတြူၢ်အပူၤန့ၣ် မ့ၢ်လံာ်တဘ့ၣ်လၢအဖုၣ်ကတၢၢ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤအဆၢဒိၣ် 1 န့ၣ် မ့ၢ်တၢ်ဂ့ၢ်ဘၣ်ဃးဒီး ကစၢ်ယွၤအတၢ်မၤလိာ် လၢတၢ်ကဘှီကဒါက့ၤတၢ်လုၢ်ဟံၣ်န့ၣ်လီၤ. ပမ့ၢ်ကွၢ်ဒီးအဆၢဒိၣ် 2 န့ၣ် မ့ၢ်တၢ်ဂ့ၢ်ဘၣ်ဃးဒီး တၢ်လုၢ်ဟံၣ်အသီအတၢ်လီၤဘီလီၤမုၢ်အဂီၢ်သ့ၣ်တဖၣ်န့ၣ် ပကထံၣ်ဘၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိန့ၣ်ဒီးတဂီၤညါအံၤန့ၣ် ပကမၤလိသကိးဝဲဒၣ် လံာ်ဃးကဲအနှစ်ချုပ်တၢ်ဂ့ၢ်ဖိန့ၣ်လီၤ. ပမ့ၢ်ကွၢ်မံၤလၢအမ့ၢ်ဝံဃးကဲအခီပညီန့ၣ် မ့ၢ်ဝဲဒၣ် ဘူၣ်ဧိၤပှဲၤဧိၤ, ဘူၣ်ဧိၤပှဲၤဧိၤ, ပမ့ၢ်ကွၢ်န့ၣ် တၢ်သူၣ်ဖှံသးညီအဘူၣ်ဧိၤပှဲၤဧိၤ, ဒီးလီၤဂာ်ဒ်သိး ဝံတဂၤအံၤအိၣ်ဖျဲၣ်ထီၣ်ဝဲဒၣ်လၢ ဘူၣ်ဧိၤပှဲၤဧိၤ တၢ်သူၣ်ဖှံသးညီအဆၢကတီၢ်အဃိန့ၣ်လီၤ. ဘၣ်တၢ်ယူၢ်န့ၢ်အီၤအမံၤအခီပညီန့ၣ်မ့ၢ်ဝဲဒၣ် တၢ်သူၣ်ဖှံသးညီအဘူၣ်ဧိၤပှဲၤဧိၤန့ၣ်လီၤ. ဝံအတၢ်လီၤစၢၤလီၤသွဲၣ်န့ၣ် တၢ်တပာ်ဖျါအီၤလီၤတံၢ်လီၤဆဲးဘၣ်. ဘၣ်ဆၣ်ဝံတၢ်ဂ့ၢ်တနီၤန့ၣ် ဘၣ်တၢ်ပာ်ဖျါအီၤလၢလံာ်အ့စရၤအပူၤ, ဒီးဝံဃးကဲတဘ့ၣ်အံၤန့ၣ် ဘၣ်ထွဲဒီးပှၤဂီၢ်မုၢ်သ့ၣ်တဖၣ် ဘၣ်တၢ်ဆိၣ်မဲာ်ကဲကုၢ်အီၤ အနံၣ် 70 ဝံၤန့ၣ် ဟဲက့ၤကဒါက့ၤဆူအထံကီၢ်ပူၤ, ဒီးစးထီၣ်လၢစီၤပၤနဘူၤခၣ်န့စၢ်အစိၤန့ၣ် ကီၢ်ဘၤဘူၤလိၣ်ဒိၣ်စိ, ဒီးပၢဘၣ်ကီၢ်ယူဒၤလၢအနံၣ် 50 အတီၢ်ပူၤ, ဒီးပှၤယူဒၤဖိအါဂၤန့ၣ် ဘၣ်ဆိၣ်မဲာ်ကဲကုၢ်ဝဲဒၣ်ဆူကီၢ်ဘၤဘူၤလိၣ်န့ၣ်လီၤ. ဘၣ်ဆၣ်တုၤမ့ၢ်စီၤပၤကိရ့ၣ် မၤနၢၤဝဲဒၣ်ကီၢ်ဘၤဘူၤလိၣ်ဆၢကတီၢ်န့ၣ် ဘၤဘူၤလိၣ်အဘီအမုၢ်န့ၣ်ကတၢၢ်ကွံာ်ဝဲ, ဒီးစီၤပၤကိရ့ၣ်ပျဲက့ၤဝဲဒၣ် ပှၤယူဒၤဖိသ့ၣ်တဖၣ်လၢအထံကီၢ်ဒၣ်ဝဲ, ဒ်သိးကက့ၤဘှီထီၣ်က့ၤဝဲဒၣ် ယွၤအတၢ်လုၢ်ဟံၣ်အဂီၢ်န့ၣ်လီၤ. ဝံမၤတၢ်အဆၢကတီၢ် ဖဲစီၤပၤဒၤရယၤဝ့ၣ်ပၢတၢ် 2 နံၣ် 1 နံၣ်, ဖဲချါခနး 528 န့ၣ်လီၤ. ဝံတဂၤအံၤန့ၣ် မ့ၢ်ပှၤတဂၤလၢအဲၣ်အထံအကီၢ်, အဲၣ်အပှၤကလုာ်တၢ်ဘူၣ်တၢ်ဘါ, လီၤဆီဒၣ်တၢ်န့ၣ် အဝဲအသးဆူၣ်ဝဲဒၣ်လၢ ကဘှီထီၣ်ဝဲဒၣ်တၢ်လုၢ်ဟံၣ်အဂီၢ်န့ၣ်လီၤ. အဃိန့ၣ်ဒီး ဝံဃးကဲအတၢ်ကစီၣ်အံၤန့ၣ် မ့ၢ်ဝဲဒၣ် တၢ်ဘှီထီၣ်က့ၤတၢ်လုၢ်ဟံၣ်ဒီးအတၢ်မုၢ်လၢ်န့ၣ်လီၤ. ပမ့ၢ်ကွၢ်တၢ်လုၢ်ဟံၣ်န့ၣ် မ့ၢ်တၢ်အရ့ဒိၣ်ကတၢၢ် လၢယွၤဒီးပှၤဂီၢ်မုၢ်အတၢ်ဘၣ်ထွဲလိာ်သးကဂ့ၤထီၣ်အဂီၢ်န့ၣ်လီၤ. အဃိန့ၣ်ဒီး ပှၤဂီၢ်မုၢ်လၢအဟဲက့ၤကဒါက့ၤဆူ ဝ့ၢ်ယရူၤၡလ့ၣ်တဖၣ် အတၢ်ပညိၣ် ဒီးအတၢ်လၢအရ့ဒိၣ်ကတၢၢ်လၢအဝဲသ့ၣ်တဖၣ်အဂီၢ်န့ၣ် မ့ၢ်ဝဲဒၣ် တၢ်ကဘၣ်ဘှီထီၣ်က့ၤဝဲဒၣ်တၢ်လုၢ်ဟံၣ်န့ၣ်လီၤ. ပမ့ၢ်ကွၢ်ဖဲယ့စရၤအဆၢဒိၣ် 1 အဆၢဖိ 3 န့ၣ် ပကထံၣ်ဘၣ်ဝဲဒၣ် တၢ်ပာ်ဖျါထီၣ်န့ၢ်ပှၤလၢ အခီၣ်ထံးတနံၤန့ၣ် အဝဲသ့ၣ်မၤထီၣ်ဝဲဒၣ်တၢ်လုၢ်ဟံၣ်, မၤထီၣ်ဝဲဒၣ်တၢ်လုၢ်ဟံၣ်, ဒီးယ့စရၤအဆၢဒိၣ် 3 အဆၢဖိ 6 န့ၣ် ပာ်ဖျါထီၣ်ဝဲဒၣ်လၢ ခ ခံနံၣ်တနံၣ်န့ၣ် အဝဲသ့ၣ်ကတဲာ်ကတီၤထီၣ်အသးလၢ ကဘှီထီၣ်က့ၤတၢ်လုၢ်ဟံၣ် ဒီးပာ်လီၤဝဲဒၣ်တၢ်လုၢ်ဟံၣ်အခီၣ်ထံး တၢ်လုၢ်ဟံၣ်အ foundation န့ၣ်လီၤ. အဝဲသ့ၣ်ပာ်ဖှိၣ်ဝဲဒၣ်တၢ်ပီးတၢ်လီသ့ၣ်တဖၣ်ခံနံၣ်ဝံၤန့ၣ် စးထီၣ်ဘှီထီၣ်ဝဲဒၣ်တၢ်လုၢ်ဟံၣ်, ဘၣ်ဆၣ်ဒီး ပမ့ၢ်ကွၢ်ဖဲ ဧ့စြၤ အဆၢဒိၣ် 3 အဆၢဖိ 8 ဒီးဆူညါန့ၣ် ပကထံၣ်ဘၣ်ဝဲဒၣ် မ့ၢ်လၢပှၤၡၤမရံဖိသ့ၣ်တဖၣ် ဟဲဒ်သိးကမၤစၢၤအီၤဘၣ်ဆၣ် အဝဲသ့ၣ်တဟ့ၣ်ဝဲအခွဲးအယာ်အဃိန့ၣ်ဒီး ပှၤၡၤမရံဖိသ့ၣ်တဖၣ်ထီဒါအီၤအဃိန့ၣ်ဒီး စီၤပၤအကလူးလီၤဘၣ်လၢ တၢ်လုၢ်ဟံၣ်လၢအဘၣ်တၢ်ဘှီထီၣ်အီၤန့ၣ် ကဘၣ်တၢ်ဆိကတီၢ်အီၤ, အဃိန့ၣ်ဒီးတၢ်လုၢ်ဟံၣ်လၢဘၣ်တၢ်ဘှီထီၣ်အီၤန့ၣ် ဘၣ်တၢ်ဆိကတီၢ်အီၤဝဲဒၣ် 16 နံၣ်အတီၢ်ပူၤန့ၣ်လီၤ. ဖဲန့ၣ် ပှၤဂီၢ်မုၢ်သ့ၣ်တဖၣ် တဘှီထီၣ်တၢ်လုၢ်ဟံၣ်လၢၤဘၣ်. အဝဲသ့ၣ်တဖၣ်ဘှီထီၣ်ဝဲဒၣ်အဟံၣ်ဃီဒၣ်ဝဲ ဟံၣ်ဒိၣ်ဃီသွါသ့ၣ်တဖၣ်, အဃိန့ၣ်ဒီးဝံဃးကဲန့ၣ် ပာ်ဖျါထီၣ်ဝဲဒၣ်လၢ ပှၤဂီၢ်မုၢ်သ့ၣ်တဖၣ်န့ၣ် ပာ်ဒိၣ်ပာ်ထီဝဲဒၣ်အတၢ်ဖံးတၢ်မၤ ဒိၣ်န့ၢ်အါန့ၢ်ဒံးယွၤအတၢ်မၤ, ဒီးပှၤဂီၢ်မုၢ်သ့ၣ်တဖၣ်န့ၣ် ပာ်ဒိၣ်ပာ်ထီဝဲဒၣ်အဟံၣ်အဃီ အတၢ်ဖံးတၢ်မၤ အါန့ၢ်ဒံးတၢ်ဘှီထီၣ်ယွၤအတၢ်လုၢ်ဟံၣ်အဃိန့ၣ်ဒီး တၢ်ဆိၣ်ဂ့ၤလၢကြၢးဒိးန့ၢ်ဘၣ်အဝဲသ့ၣ်တဖၣ်အံၤ အဝဲသ့ၣ်တဖၣ်တဒိးန့ၢ်ဘၣ်ဝဲဘၣ်. အဃိန့ၣ်ဒီး လံာ်ဃးကဲတဘ့ၣ်အံၤ သိၣ်လိပှၤလၢ ပကဃူဆိယွၤ, မၤဆိတၢ်လၢယွၤ, ပာ်ယွၤလၢအတၢ်ဆိအကတၢၢ်, ပာ်ယွၤလၢနီၣ်ဂံၢ်တၢလၢတၢ်ကိးမံၤဒဲးအပူၤအဂီၢ်န့ၣ်လီၤ. အဃိန့ၣ်ဒီးလၢတၢ်ဂ့ၢ်တခါအံၤအဖီခိၣ်န့ၣ် ပကမၤလိသကိးတၢ်ဂ့ၢ်ဖိခံမံၤန့ၣ်လီၤ. တၢ်ဂ့ၢ်တၢတမံၤန့ၣ်မ့ၢ်ဝဲဒၣ် ဟ့ၣ်ဆိတၢ်ဆၢကတီၢ်လၢယွၤအဂီၢ်, ဟ့ၣ်ဆိတၢ်ဆၢကတီၢ်လၢ တဘျီဘျီန့ၣ် ယမၤတထီၣ်ဘးဘၣ်. ပမ့ၢ်ကွၢ်ပစးထီၣ် ပမုၢ်နံၤအသီတနံၤ, ပစးထီၣ်မုၢ်နံၤအသီတနံၤန့ၣ် ပစးထီၣ်လၢယွၤကစီဒီဧါ. ပစးထီၣ်ပမုၢ်နံၤအသီတနံၤ, ပတၢ်လဲၤခီဖျိအသီတဝီန့ၣ် ပစးထီၣ်အီၤလၢယွၤကစီဒီဧါ. ပမ့ၢ်ကွၢ်တၢ်အဒိန့ၣ် လၢပထံကီၢ်တဘ့ၣ်အံၤ ဆၢကတီၢ်အိၣ်သးတၢ်မၤအသးခဲအံၤ လၢပထံကီၢ်တဘ့ၣ်အံၤန့ၣ် ပဝဲကိးဂၤဒဲး လၢပအိၣ်လၢပထံကီၢ်တဘ့ၣ်န့ၣ် ပကသ့ၣ်ညါလီၤ. မ့ၣ်အူတဟဲဘၣ် တနံၤတနံၤန့ၣ် ဂီၤနၤက့ ဂီၤခီမ့ၣ်အူတဟဲ, မုၢ်ဆါခီတဟဲ, ဟါခီတဟဲ, တုၤလၢဖးဖီမုၢ်မး တဘျီဘျီန့ၣ် မ့ၣ်အူဟဲက့ၤဝဲဒၣ်, ဒီးမ့ၣ်အူမ့ၢ်ဟဲတနၣ်ရံၣ်န့ၣ် တဘျီဘျီန့ၣ် သံဝဲဒၣ်အနၣ်ရံၣ် 10 လီၤ. အဃိန့ၣ်ဒီး တၢ်ကီတၢ်ခဲအိၣ်ထီၣ်ဝဲဒၣ်လၢတၢ်ကိးကဘၣ်ဒဲး, ပှၤလၢမၤအီၣ်တၢ်ဖံးတၢ်မၤလၢတၢ်မ့ၣ်အူသ့ၣ်တဖၣ်ဒၣ်လဲာ် အဝဲသ့ၣ်တဖၣ်အဂီၢ် တၢ်ကီတၢ်ခဲအိၣ်ထီၣ်ဝဲဒၣ်ဖးဒိၣ်န့ၣ်လီၤ. အဃိန့ၣ်ဒီး အန့ၣ်တနံၤန့ၣ် မ့ၣ်အူသံဒီနံၤ, ဂီၤနာ်က့တဟဲ, မုၢ်ဆါခီနာ်က့တဟဲ, ဟါခီနာ်က့တဟဲဘျီန့ၣ် ဟဲက့ၤယၤလၢဖးဖီမုၢ်ဆၢကတီၢ်, ဖးဖီမုၢ်ဆၢကတီၢ် 1 နၣ်ရံၣ် 2 နၣ်ရံၣ်အဆၢကတီၢ် မ့ၣ်အူဟဲတဘျီန့ၣ် ယဃ့ၢ်ဖီလီၤမ့ၤ, ယဃ့ၢ်ဒိလီၤထံချီ, ဒီးဖဲန့ၣ် လၢဖးဖီမုၢ်ဆၢကတီၢ်န့ၣ် ယထူၣ်မံပူၤ ယတၢ်ယဝံၤမးန့ၣ် ယဘါက့ၤယွၤ, ယနုာ်လီၤစူးခွါယထါန့ၣ်မ့ၢ်နီၤ. အဃိန့ၣ်ဒီး ပမ့ၢ်ကွၢ်က့ၤ တဘျီဘျီန့ၣ် မ့ၣ်အူန့ၣ်ကဲထီၣ်ဝဲဒၣ်ပ first ပဂီၢ်န့ၣ် first priority, ဒီးကစၢ်ယွၤန့ၣ်ကဲထီၣ်က့ၤဝဲဒၣ် second priority. အဃိန့ၣ်ဒီး တဘျီဘျီန့ၣ် ပ first priority ပထမဦးစားပေးန့ၣ် တမ့ၢ်ကစၢ်ယွၤလၢၤဘၣ်. တဘျီဘျီန့ၣ် ကစၢ်ယွၤန့ၣ် ကဲထီၣ်ဝဲဒၣ် second priority, ဒုတိယဦးစားပေး, မ့တမ့ၢ် third priority, မ့တမ့ၢ်တဘျီဘျီန့ၣ် ပပာ်အီၤလၢ last priority ယၤန့ၣ် အလီၢ်အိၣ်ဝဲဒၣ်လၢ ပကဘၣ်က့ၤဆိကမိၣ်အါထီၣ်ဝဲဒၣ်န့ၣ်လီၤ. အဃိန့ၣ်ဒီး မးသဲဆၢဒိၣ် 6 ဆၢဖိ 33 စံးဝဲဒၣ်လၢ မ့မ့ၢ်ဃူဆိယွၤအဘီအမုၢ် ဒီးအတၢ်တီတၢ်လိၤန့ၣ်တက့ၢ်, ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. ယွၤကြၢးအိၣ်ဝဲဒၣ်လၢတၢ်အဆိကတၢၢ်လၢပတၢ်အိၣ်မူပူၤန့ၣ်လီၤ. ကစၢ်ယွၤနီၢ်ကစၢ်ဒၣ်ဝဲ အဲၣ်လီၤအီလီတၢ်ဒီးပှၤ, ပမ့ၢ်ဃူဆိယွၤန့ၣ် ယွၤကအံးက့ၤကွၢ်က့ၤ တၢ်ဂုၤတၢ်ဂၤခဲလၢာ်လၢတၢ်ကမၤအသးဒီးပတၢ်အိၣ်မူပူၤန့ၣ်လီၤ. ဘၣ်ဆၣ် ယွၤကမ့ၢ်တၢ်လၢအဂၢၢ်အကျၢၤ, ယွၤကမ့ၢ် permanent လၢကိးနံၤဒဲးပတၢ်အိၣ်မူအဂီၢ်န့ၣ် တမ့ၢ်တၢ်လၢအညီဘၣ်. ပမ့ၢ်ပှၤဟီၣ်ခိၣ်ဖိ, ပမ့ၢ်တၢ်မုာ်ဖံးမုာ်ညၣ်, ပတၢ်ဒဲးဒုၣ်ဒဲးဘး, ပတၢ်အၢ ပဟံၣ်ပဃီအဂီၢ်, တၢ်အိၣ်ဆူၣ်အိၣ်ချ့အဂီၢ်, ပတၢ်ကူၣ်ဘၣ်ကူၣ်သ့အဂီၢ်, ပတၢ်ဖံးတၢ်မၤအဂီၢ်, တၢ်ဃူကျိၣ်ဃူစ့အဂီၢ် လၢပတၢ်အိၣ်မူဆူညါ, တၢ်ဘီၣ်တၢ်ညီ တၢ်ဂုၤထီၣ်သီထီၣ်လၢနီၢ်ခိတကပၤအဂီၢ်န့ၣ် ပဂုာ်ကျဲးစၢးသပှၢ်ကတၢၢ်လီၤ. အဃိန့ၣ်ဒီး လံာ်အ့စရၣ်အဆၢဒိၣ် 4 အဆၢဖိ 4 န့ၣ် ပာ်ဖျါထီၣ်ဝဲဒၣ်လၢ တၢ်ဘှီထီၣ်တၢ်လုၢ်ဟံၣ်န့ၣ် ဘၣ်တၢ်ဆိကတီၢ်ကွံာ်ဝဲဒၣ်တုၤစီၤပၤ ဒၤရယဝ့ၣ် ပၢတၢ်အဆၢကတီၢ်လီၤ. တၢ်ဆၢကတီၢ်ယံာ်တ့ၢ်ဝဲဒၣ် 16 နံၣ်န့ၣ်လီၤ. ဘၣ်ဆၣ်ပှၤဂီၢ်မုၢ်သ့ၣ်တဖၣ်န့ၣ် အတၢ်သူၣ်ဆူၣ်သးဆူၣ် တၢ်သူၣ်ဆူၣ်သးဂဲၤတအိၣ်လၢၤဘၣ်. အဝဲသ့ၣ်တဖၣ်အတၢ်ပာ်သူၣ်ပာ်သးသ့ၣ်တဖၣ် စှၤလီၤဝဲဒၣ်ဒိၣ်မး လၢကက့ၤဘှီထီၣ်ဝဲဒၣ်တၢ်လုၢ်ဟံၣ်အဂီၢ်လီၤ. တနံၤတနံၤန့ၣ် အဝဲသ့ၣ်သူၣ်နံၤသူၣ်သီ ဂဲၤပျုၢ်ဂဲၤဆှးဒၣ်လၢ ကသူၣ်ထီၣ်ဘှီထီၣ်အဟံၣ်အဃီဒၣ်ဝဲစုာ်စုာ်အဂီၢ်န့ၣ်လီၤ. တၢ်ဆၢကတီၢ်လၢာ်ကွံာ်ဝဲဒၣ်တနံၤဘၣ်တနံၤ တသီဘၣ်တသီ ခီဖျိလၢတၢ်ဂုာ်ဖံးဂုာ်မၤဝဲဒၣ်လၢ ဟီၣ်ခိၣ်တၢ်ဖံးတၢ်မၤတၢ်ဂုၤထီၣ်ပသီထီၣ်အဂီၢ်န့ၣ်လီၤ. ပှၤဂီၢ်မုၢ်သ့ၣ်တဖၣ် တပာ်ဂံၢ်ပာ်ဘါလီၤအသး လဲၤတၢ်လၢအတၢ်ကူၣ်တၢ်ဆးဒၣ်ဝဲအပူၤအဃိန့ၣ်ဒီး တၢ်ဆိၣ်ဂ့ၤလၢအကြၢးဒိးန့ၢ်ဘၣ်ဝဲသ့ၣ်တဖၣ်အံၤ တဒိးန့ၢ်ဘၣ်ဝဲဘၣ်. အဃိန့ၣ်ဒီးလံာ်ဃးကဲအဆၢဒိၣ် 1 အဆၢဖိ 6 စံးဝဲဒၣ်လၢ သုဖှံတၢ်အါ, ဒီးသုဟဲစိာ်နုာ်တၢ်အစှၤ, သုအီၣ်တၢ်ဒီးတအီၣ်ကူၣ်အီၣ်ပှဲၤဘၣ်, သုအီတၢ်ဒီးတဘျဲးအီၣ်ဘၣ်, သုဒုးကူဒုးသိးသုသး, ဒီးပှၤတလၢၤဘၣ်လၢသုကျါနီတဂၤဘၣ်. ဒီးပှၤလၢအဒိးလဲအသးဒီးန့ၢ်အဘူးအလဲန့ၣ်, တနုာ်အဘူးအလဲန့ၣ်လၢထဲၣ်ထူၣ်ဖျိအပူၤန့ၣ်လီၤ. ဒ်န့ၣ်အသိး အဆၢဖိ 11 န့ၣ် ပကထံၣ်ဘၣ်ဝဲဒၣ် ယွၤကိးန့ၢ်ဝဲဒၣ်တၢ်ယီၢ်ဃ့လၢထံကီၢ်အဂီၢ်, ကစၢၢ်ကလိအဂီၢ်, လၢဘူဧိၤဃုဧိၤစပံးသၣ်စပံးထံအသီ, သိချါဧိၤတဖၣ်အဂီၢ်, ဒီးဟီၣ်ခိၣ်တသၣ်ထီၣ်အဂီၢ်လီၤ. ဆၣ်ဖိကီၢ်ဖိပှၤကညီသ့ၣ်တဖၣ်န့ၣ် ဘၣ်ကီဘၣ်ခဲ လီၤဘှံးလီၤဘှါဝဲဒၣ်လၢတၢ်ကွၢ်ဆၢၣ်မဲာ်အံၤအပူၤန့ၣ် မ့ၢ်ဝဲဒၣ် အဝဲသ့ၣ်လဲၤသဒၣ်ဝဲဒၣ်ယွၤ, ဒီးလဲၤသဒၣ်ဝဲဒၣ်ယွၤအတၢ်ဖံးတၢ်မၤ, လဲၤသဒၣ်ဝဲဒၣ်ယွၤအတၢ်သိၣ်တၢ်သီအဃိန့ၣ်လီၤ. ဒ်န့ၣ်အသိး လံာ်ဃးကဲအဆၢဒိၣ် 1 အဆၢဖိ 5 န့ၣ် စံးဝဲဒၣ်လၢ ယွၤစံးဘၣ်ပှၤဂီၢ်မုၢ်တဖၣ် ခီဖျိဝံအတၢ်ကစီၣ်လၢအဒုးပလီၢ်က့ၤ ပှၤဂီၢ်မုၢ်သ့ၣ်တဖၣ်လၢ ကွၢ်ဆိကမိၣ်သုကျဲဧိၤကပူၤဧိၤအဂ့ၤတက့ၢ်. ကွၢ်ဆိကမိၣ်သုကျဲဧိၤကပူၤဧိၤအဂ့ၤန့ၣ်တက့ၢ်. ပှၤဂီၢ်မုၢ်သ့ၣ်တဖၣ် ကသ့ၣ်ညါလီၤက့ၤအသး, ကွၢ်ဆိကမိၣ်က့ၤအကျဲဧိၤကပူၤလၢအလဲၤတ့ၢ်ဝဲသ့ၣ်တဖၣ်အဂီၢ်န့ၣ် ယွၤဒုးပလီၢ်ဝဲဒၣ် ခီဖျိလၢဝံတၢ်ကစီၣ်အံၤန့ၣ်လီၤ. အဃိန့ၣ်ဒီးပဝဲခရံာ် ပစံးလီၤပသးလၢခရံာ်ဖိ ဒီးပစံးလီၤပသးလၢပှၤလၢအစူၢ်က့ၤနာ်က့ၤတၢ်, ပစံးလီၤပသးလၢယွၤအဖိသ့ၣ်တဖၣ်န့ၣ် ပကဆိကမိၣ်ထီၣ်က့ၤ ပတၢ်အိၣ်မူလၢ ပတၢ်အိၣ်မူန့ၣ် မ့ၢ်တၢ်အိၣ်မူလၢပဂဲၤပျုၢ်ဂဲၤဆှးဒံးဒၣ်လၢဟီၣ်ခိၣ်အဂီၢ်ဧါ, ပအိၣ်မူဒံးဒၣ်လၢဟီၣ်ခိၣ်တၢ်စၢဃာ်အပူၤဖၢမုၢ်ဧါ, လီၤန့ၣ်အလီၢ်အိၣ်လၢပကသ့ၣ်နီၣ်ဆိကမိၣ်ထီၣ်က့ၤပကျဲ လၢပလဲၤတ့ၢ်သ့ၣ်တဖၣ်, ဒီးပကဃုက့ၤယွၤလၢတၢ်ဆၢကတီၢ်အကီခဲ အဃံးအစ့ၤ တၢ်ကအုကစွါ တၢ်လီၤဘှံးလီၤဘှါအဆၢကတီၢ်အပူၤန့ၣ် မ့ၢ်တၢ်အရ့ဒိၣ်ကတၢၢ်န့ၣ်လီၤ. ဒီးတၢ်ဂ့ၢ်ခံမံၤတမံၤ ဒီးအကတၢၢ်တမံၤန့ၣ် မ့ၢ်ဝဲဒၣ် မၤဆိတၢ်လၢယွၤအဂီၢ်, မၤဆိတၢ်လၢယွၤအဂီၢ်န့ၣ်လီၤ. လံာ်ဃးကဲအဆၢဒိၣ် 1 ဆၢဖိ 12 တုၤလၢ 15 ပူၤန့ၣ် ပကထံၣ်ဘၣ်ဝဲဒၣ် ဝံဟ့ၣ်ထီၣ်ဝဲဒၣ်တၢ်ကစီၣ်ဝံၤအလီၢ်ခံန့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် ပျံၤယွၤ ဒီးဒိကနၣ်ဝဲဝံအကလုၢ်, ဒီးစးထီၣ်ဘှီထီၣ်ဝဲဒၣ်တၢ်လုၢ်ဟံၣ်န့ၣ်လီၤ. ဘၣ်ဆၣ်ပှၤဂီၢ်မုၢ်သ့ၣ်တဖၣ်အံၤန့ၣ် လိၣ်ဘၣ်တၢ်ဂံၢ်တၢ်ဘါလီၤ. ပမ့ၢ်ကွၢ်ဖဲလံာ်ဃးကဲအဆၢဒိၣ် 2 ဆၢဖိ 1 တုၤလၢ 9 န့ၣ် ပကထံၣ်ဘၣ်ဝဲဒၣ် တၢ်ပာ်လီၤဝဲဒၣ်တၢ်လုၢ်ဟံၣ်အခီၣ်ထံး, တၢ်ပာ်လီၤဝဲဒၣ်တၢ်လုၢ်ဟံၣ်အခီၣ်ထံး foundation ဝံၤန့ၣ် ယွၤဃုထၢဒီးဟ့ၣ်ဂံၢ်ဟ့ၣ်ဘါဝဲဒၣ်ခိၣ်နၢ်ခံဂၤလၢအမ့ၢ် စီၤစရူၤဘၤဘ့လး ဒီးစီၤယိၤၡူသ့ၣ်တဖၣ်, ဒ်သိးဒီးကတီခိၣ်ရိၣ်မဲဝဲဒၣ်ပှၤဂီၢ်မုၢ်သ့ၣ်တဖၣ်, ဒီးမၤဝံၤက့ၤတၢ်ဘှီထီၣ်တၢ်လုၢ်ဟံၣ်အဂီၢ်န့ၣ်လီၤ. ပမ့ၢ်ကွၢ်တၢ်လုၢ်ဟံၣ်လၢညါတဖျၢၣ်န့ၣ် ဘၣ်တၢ်ဘှီထီၣ်အီၤလီၤဘီလီၤမုၢ်, ဘၣ်တၢ်ကယဲကယဲအီၤလၢထူစီကျိၣ်စ့အသးသ့ၣ်တဖၣ်, ဃံဝဲလါဝဲဒိၣ်မး ကဟူးကညီၢ်ဒိၣ်မး တုၤဒၣ်လဲာ် ကလံၤထံးကလံၤစိး ဟီၣ်ခိၣ်လွံၢ်သနၢၣ် အစီၤလိၤစီၤပၤသ့ၣ်တဖၣ်ခဲလၢာ်ဒၣ်လဲာ် ဘၣ်ဟဲကွၢ်ကီဝဲဒၣ်လီၤ. ဘၣ်ဆၣ်တၢ်လုၢ်ဟံၣ်ခဲအံၤတဖျၢၣ်န့ၣ်, တၢ်လုၢ်ဟံၣ်ခဲအံၤတဖျၢၣ်လၢအဝဲသ့ၣ်ဘှီထီၣ်ဝဲန့ၣ် မ့ၢ်တၢ်ဆံးဆံးဖိ, ဒီးဘၣ်တၢ်ဘှီအီၤဒၣ်လၢသ့ၣ်လီၤ. မိၢ်ပၢ်လၢပျၢၤသ့ၣ်တဖၣ် အဝဲသ့ၣ်မၤဝဲဃံဃံလၤလၤ ဘှီတ့ၢ်ဝဲ မၤတ့ၢ်ဝဲဃံဃံလၤလၤ လီၤဘီလီၤမုၢ်ဘၣ်ဆၣ်ဒီး ဖဲဖိစိၤလံၤစိၤအဆၢကတီၢ်န့ၣ် ဘၣ်တၢ်ဘှီအီၤလၢသ့ၣ် ဘၣ်တၢ်ဘှီဒၣ်ဆံးဆံးဖိ အလၤကပီၤအခူအညီၣ်တအိၣ်ဘၣ်အဃိန့ၣ်ဒီး ကဲထီၣ်ဝဲဒၣ် တၢ်သူၣ်ဆံးသးဆံး တၢ်သူၣ်တမုာ်သးတမုာ် တၢ်သးဘၣ်ဒိ တၢ်သးဟးဂီၤ လၢပှၤလၢအဘှီထီၣ်ဝဲဒၣ်သ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်ဖဲ လံာ်ဃးကဲအဆၢဒိၣ် 2 အဆၢဖိ 4 န့ၣ် ယွၤဟ့ၣ်ဂံၢ်ဟ့ၣ်ဘါဝဲဒၣ် စီၤစရူၤဘၣ်ဘ့လးလၢ ပာ်ဆူၣ်နသး, ဒ်န့ၣ်အသိး ယွၤဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤလုၢ်တၢ်အခိၣ် စီၤယိၤၡူလၢ ပာ်ဆူၣ်နသး, ဒ်န့ၣ်အသိး ယွၤဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤဂီၢ်မုၢ်သ့ၣ်တဖၣ်လၢ မၤတၢ်တက့ၢ်န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. တဘျီဘျီန့ၣ် ပကမၤဆိတၢ်လၢယွၤအဂီၢ်န့ၣ် ပဘၣ်ဆိကမိၣ်မနုၤညါ, ပပျံၤတၢ်ဖုးတၢ် ပဘၣ်ယိၣ်ဘၣ်ဘှီတၢ်လၢပတၢ်အိၣ်မူဆူညါအတၢ်လဲၤအဂီၢ်န့ၣ်လီၤ. ဖဲယမၤစၢၤတၢ်လၢကီၢ်လံာ်စီဆှံကၠိအဆၢကတီၢ်န့ၣ် တဘျီန့ၣ် ယဘၣ်လဲၤထီၣ်ဝဲဒၣ် Principal Forum, Principal Forum လၢယကၠိခိၣ်မူၤအခၢၣ်စး, ဒီးတုၤမ့ၢ်ယလဲၤထီၣ် တနံၤဘၣ်တနံၤဒီး ယနၢ်ဟူဘၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်, ဒီးဖဲန့ၣ် ပထံၣ်ဘၣ်ဝဲဒၣ် ကီၢ်ပယီၤဒီဘ့ၣ် လံာ်စီဆှံကၠိခိၣ်သ့ၣ်တဖၣ် ဘၣ်ဟဲထီၣ်ဝဲဒၣ် forum တခါအံၤ ဒီးဘၣ်ကတိၤသကိးတၢ် ဘၣ်တဲာ်ပီၣ်တဲာ်ပီသကိးတၢ် တၢ်ဂ့ၢ်သ့ၣ်တဖၣ်, ဒီးဘၣ်တနံၤန့ၣ် လၢတၢ်တဲာ်ပီၣ်တဲာ်ပီသကိး ကတိၤသကိးတၢ်ဂ့ၢ်သ့ၣ်တဖၣ်အကျါန့ၣ် ဆီလံာ်စီဆှံကၠိခိၣ်မ့ၢ်နီၤ, ချင်းလံာ်စီဆှံကၠိခိၣ်တဂၤန့ၣ် အဝဲန့ၣ်ဆၢထၢၣ်တဲဝဲဒၣ်တၢ်ဂ့ၢ်ဘၣ်ဃးဒီး ပမၤယွၤအတၢ်ဖံးတၢ်မၤ လၢ လံာ်စီဆှံကၠိသ့ၣ်တဖၣ်အဂ့ၢ်, ဒီးအဝဲဆၢထၢၣ်တဲဝဲဒၣ်ဒ်လဲၣ်န့ၣ် ပမၤယွၤအတၢ်ဖံးတၢ်မၤ လၢလံာ်စီဆှံကၠိန့ၣ် ပန့ၢ်ဘၣ်တၢ်အဘူးအလဲသ့ၣ်တဖၣ်စှၤဝဲနီၤ, ပန့ၢ်ဘၣ်တၢ်အဘူးအလဲသ့ၣ်တဖၣ်စှၤ, တလါတလါန့ၣ် ပန့ၢ်ဘၣ်ဒၣ်တကလီၢ်ဘျဲၣ်ဘျဲၣ်ဖိ ခံကလီၢ်ဖိန့ၣ် တလၢတလီၢ်လၢပဂီၢ်ဘၣ်, ပကဆၢထၢၣ်လၢပခီၣ်အဂီၢ်န့ၣ် တလၢတလီၢ်လၢပဂီၢ်ဘၣ်နီၤ, အဝဲတဲဝဲဒၣ်, ဘၣ်ဆၣ်ဒီး ပမ့ၢ်ကွၢ်က့ၤလၢပှၤကညီလံာ်စီဆှံကၠိ ပှၤမၤတၢ်သ့ၣ်တဖၣ်န့ၣ် ပထံၣ်ဘၣ်ဝဲဒၣ်လၢ အဝဲသ့ၣ်မၤန့ၢ်ဒၣ် တလါန့ၣ်မး 10000, 2000, တဘျီဘျီန့ၣ် 2000, 3000, ကၠိခိၣ်မးန့ၣ် မၤန့ၢ်ဝဲဒၣ် 3000, 4000 သ့ၣ်တဖၣ်အိၣ်ဝဲဒၣ်. အဃိန့ၣ်ဒီး အဝဲပလၢၢ်ဘၣ်ဝဲဒၣ်လၢ ဘၣ်မနုၤအဃိသတး ပဝဲပမၤန့ၢ်ဝဲဒၣ်တကလီၢ်ဘျဲၣ်ဘၣ်ဆၣ် ဘၣ်မနုၤအဃိသတး တလၢတလီၢ် ပဆၢထၢၣ်တဂၢၢ်တကျၢၤလဲၣ်. မ့မ့ၢ်တခီ ပှၤကညီ ဒ်သိးပှၤမၤတၢ်သးခုကစီၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်မၤန့ၢ်အဘူးအလဲစှၤ ဘၣ်ဆၣ်ဒီးအဝဲသ့ၣ်တဖၣ်အိၣ်ဆၢထၢၣ်ဂၢၢ်ကျၢၤ တုၤဆၢကတီၢ်ဒီးနၣ်ရံၣ်န့ၣ် ဘၣ်မနုၤအဃိသတးလဲၣ်န့ၣ် အဝဲထုးထီၣ်ဝဲဒၣ်တၢ်သံကွၢ်သ့ၣ်တဖၣ် အဃိန့ၣ်ဒီး ပမ့ၢ်ကွၢ်တၢ်လၢပမၤဆိတၢ်လၢယွၤအဂီၢ်, ပမၤဆိတၢ်လၢယွၤအဂီၢ်လၢအမဲာ်ညါ ဘၣ်ဆၣ်ဒီးတၢ်လီၢ်ခံန့ၣ် တၢ်လီၢ်ခံတခီန့ၣ် ပပျံၤတၢ်ဖုးတၢ် ပဘၣ်ယိၣ်ဘၣ်ဘှီတၢ်လၢပတၢ်အိၣ်မူဆူညါ တၢ်လဲၤလၢပကလဲၤတၢ်ဆူညါအဂီၢ်န့ၣ်လီၤ. အဃိန့ၣ်ဒီး လံာ်ဃးကဲ အဆၢဒိၣ် 1 အဆၢဖိ 13 ပူၤန့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤန့ၣ် အသူၣ်ဆူၣ်သးဂဲၤဝဲဒၣ်လၢ တၢ်မၤသကိးတၢ်ဒီး အပှၤဂီၢ်မုၢ်သ့ၣ်တဖၣ် တၢ်မၤအံၤကဲထီၣ်ဝဲဒၣ်, ဒ်န့ၣ်အသိး ယွၤဟံးန့ၢ်ဝဲဒၣ်မူဒါ ဒီးအံးထွဲကွၢ်ထွဲဝဲခဲလၢာ်လီၤန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. မ့ၢ်တၢ်မၤလိတခါလၢပဂီၢ်န့ၣ် မ့ၢ်တၢ်မနုၤလဲၣ်န့ၣ် ကစၢ်ယွၤန့ၣ် တမၢပကမၤဒၣ်ထဲပနီၢ်ကစၢ်ဧိၤတဂၤဘၣ်. ဒ်န့ၣ်အသိး ယွၤတပာ်တ့ၢ်တၢ်မၤလၢအဒုးမၤပှၤသ့ၣ်တဖၣ် ဒီးဟးသဒၣ်ပှၤဘၣ်. မ့မ့ၢ်တခီန့ၣ် ယွၤသးအိၣ်မၤသကိးတၢ်ဒီးပှၤထီဘိလီၤ. ပလိၣ်ဘၣ်တၢ်ဂံၢ်တၢ်ဘါန့ၣ် ယွၤသ့ၣ်ညါဒီး လိၣ်ဒၣ်လၢ ပကတူၢ်လိာ်ဝဲဒၣ်ယွၤအတၢ်မၤစၢၤ ဒီးပကမၤဆိတၢ်လၢယွၤအဂီၢ်န့ၣ်လီၤ. လိၣ်ဒၣ်လၢပကတူၢ်လိာ်ဝဲဒၣ်ယွၤအတၢ်မၤစၢၤ ဒီးပကမၤဆိတၢ်လၢယွၤအဂီၢ်လီၤန့ၣ် လံာ်ဃးကဲတဘ့ၣ်အံၤ သိၣ်လိသီလိပှၤန့ၣ်လီၤ. အဃိန့ၣ်ဒီး တနံၤအံၤန့ၣ် ပကဆိကမိၣ်အါထီၣ်က့ၤ ဒီးကွၢ်ဆိကမိၣ်က့ၤ ဒ်သိးလံာ်ဃးကဲသိၣ်လိပှၤအသိး ကွၢ်ဆိကမိၣ်သုကျဲဧိၤကပူၤဧိၤအဂ့ၤတက့ၢ်. အသိးန့ၣ်ဒီး ပကကွၢ်ဆိကမိၣ်က့ၤ ကျဲလၢပအိၣ်မူတ့ၢ်လၢညါသ့ၣ်တဖၣ် ဒ်ဝံဃးကဲဒုးပလီၢ်ပှၤအသိး ပကအိၣ်မူ ဒီးဟ့ၣ်ဆိတၢ်ဆၢကတီၢ်လၢယွၤအဂီၢ်, မၤဆိတၢ်လၢယွၤအဂီၢ်န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢ လံာ်စီဆှံတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. ယအဲၣ်ဒိးမၤကတၢၢ်ဝဲဒၣ်လၢလံာ်စီဆှံတဆၢန့ၣ်လီၤ. 1ကရံၣ်သူး အဆၢဒိၣ် 10 အဆၢဖိ 31 စံးဝဲဒၣ်လၢ မၤသးဒ်န့ၣ်ဒီး သုအီၣ်တၢ်မ့ၢ်ဂ့ၤ, သုအီတၢ်မ့ၢ်ဂ့ၤ, ကယဲၢ်တၢ်လၢသုမၤမ့ၢ်ဂ့ၤ, မၤတၢ်ခဲလၢာ်လၢယွၤအလၤကပီၤအဂီၢ်န့ၣ်တက့ၢ်. မၤသးဒ်န့ၣ်ဒီး သုအီၣ်တၢ်မ့ၢ်ဂ့ၤ, သုအီတၢ်မ့ၢ်ဂ့ၤ, ကယဲၢ်တၢ်လၢသုမၤတၢ်မ့ၢ်ဂ့ၤ, မၤတၢ်ခဲလၢာ်လၢယွၤအလၤကပီၤအဂီၢ်န့ၣ်တက့ၢ်. မ်ယွၤဆိၣ်ဂ့ၤက့ၤကစၢ်ကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.